လံာ်မးသဲ အဆၢဒိၣ် 24 အဆၢဖိ 32, 33 တတီၤ, ဒီးလံာ်မးသဲ အဆၢဒိၣ် 24 အဆၢဖိ 44 တတီၤ, ယကဖးထီၣ်တစဲးနီၤ. မၤလိတၢ်အဒိအတဲာ်လၢချၢၣ်ဒၢးတက့ၢ်. တုၤအဒ့ဘိၣ်ထီၣ်ဒီးဒိၣ်ထီၣ်ဝဲဒီး, သုသ့ၣ်ညါလၢတၢ်ကိၢ်အကတီၢ်ဘူးထီၣ်ဝဲလံ. ဒ်န့ၣ်အသိး တုၤသုထံၣ်တၢ်န့ၣ်တဖၣ်ခဲလၢာ်ဒီး, သ့ၣ်ညါလၢအအိၣ်ဘူးထီၣ်ဝဲ ဖဲကျဲဆၢအခီၣ်ထံးန့ၣ်တက့ၢ်. ဆၢဖိ 44, မၤသးဒ်န့ၣ်ဒီး, အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ်, ပှၤကညီဖိခွါအံၤကဟဲဝဲလီၤ. ပစံးဘျုးကစၢ်ယွၤ. ပပၢ်ယွၤဧၢ, ပစံးဘျုးက့ၤနၤ လၢနဒုးမူဒုးပှၤတုၤလၢမုၢ်မဆါတနံၤညါအံၤ, တကးဒံးဘၣ်အမဲာ်ညါန့ၣ် ပဝဲနဖိနလံၤသ့ၣ်တဖၣ်အံၤန့ၣ် ပရ့လိာ်ဘၣ်ပသးခီဖျိလၢနကလုၢ်ကထါအဃိဒီး ပစံးဘျုးက့ၤနၤလီၤ. ကစၢ်တနံၤညါအံၤ ဆိၣ်ဂ့ၤနကလုၢ်ကထါလၢနနီၢ်ကစၢ်ဒၣ်နဲ, ဒီးဖိလံၤလၢအိၣ်ကတဲာ်ကတီၤအသး လၢကဒိကနၣ်ဒီးမၤလိန့ၢ်ကလုၢ်သ့ၣ်တဖၣ်စ့ၢ်ကီးန့ၣ်, နသးမုၢ်စီဆှံကကွဲလိာ်ကွံာ်အဝဲသ့ၣ်တၢ်အိၣ်မူအိၣ်ဂဲၤအပူၤ, ဒီးနကလုၢ်ကထါသ့ၣ်တဖၣ်ကနၢ်ပၢၢ်ဝဲဒၣ်ထံထံဆးဆးလီၤတံၢ်လီၤဆဲး, ဒီးအဝဲသ့ၣ်ကတိၢ်နီၣ်ဖံးဃာ်ဝဲ, ဒီးကအိၣ်မူထွဲဝဲ, ဒီးကမ့ၢ်ဖိတဖၣ်လၢအိၣ်မူလၢနလၤနကပီၤအဂီၢ်န့ၣ် မၤစၢၤတက့ၢ်. ဆိၣ်ဂ့ၤက့ၤနကလုၢ်ကထါ, ဆိၣ်ဂ့ၤဝဲဒၣ်ခဲလၢာ်, ထဲလၢယ့ၣ်ၡူးလၢအမူဒီးအဲၣ်ပှၤအမံၤန့ၣ်, ဃ့ဒီးစံးဘျုးက့ၤလၢပပၢ်ယွၤအိၣ်လၢမူခိၣ်တဂၤဧၢ, အၤမ့ၣ်. တနံၤညါအံၤန့ၣ် ကစၢ်ယွၤအဘျုးအဖှိၣ်အဃိဒီး ပအိၣ်မူဘၣ်ဒံး, ခီဖျိကစၢ်ယွၤအတၢ်အဲၣ်, ကစၢ်ယွၤအတၢ်သူၣ်အိၣ်သးအိၣ်ပှၤ, ခီဖျိကစၢ်ယွၤအတၢ်သူၣ်ကညီၤသးကညီၤပှၤအဃိဒီး ပအိၣ်မူဘၣ်ဒံး. ဒီးဆၢကတီၢ်ခဲအံၤန့ၣ် ပမ့ၢ်လဲၤထီၣ်က့ၤလီၤန့ၣ် ပနၢ်ဟူဘၣ်တၢ်ကစီၣ်သ့ၣ်တဖၣ်အိၣ်ထဲ တံၤသကိးသ့ၣ်တဖၣ်န့ၣ် လီၤမၢ်ကွံာ် အပူၤကွံာ်အိၣ်ဘှံးနံၤ 25 သီအနံၤန့ၣ် ယဝဲၢ် အဝဲနီၢ်ကစၢ်ဒၣ်ဝဲန့ၣ် ကစၢ်ယွၤကိးက့ၤအီၤ, ဘၣ်ဆၣ်ဒီးယလဲၤတတုၤဘၣ်, ဒီးအဝဲဘၣ်တၢ်ပာ်လီၤဂ့ၤဂ့ၤဘၣ်ဘၣ်လီၤ. ဒီးမုၢ်နံၤပသိးသီတနံၤစ့ၢ်ကီးန့ၣ် မ့ၢ်မၠူၣ်အ့ သရၣ်မုၣ်လ့လ့အမိၢ် ကစၢ်ယွၤကိးက့ၤအီၤ, ပဘၣ်လၢပာ်လီၤဂ့ၤဂ့ၤကလဲာ်. ဒီးတနံၤညါအံၤစ့ၢ်ကီးန့ၣ် ပဝဲၢ်သရၣ်ဒိၣ်အီၣ်ဘှဲၣ် အဝဲတအိၣ်လၢၤဘၣ် 12 နၣ်ရံၣ် ပှၤလဲၤပာ်လီၤအီၤ. အဃိဒီး ပဒီပုၢ်ဝဲၢ်လၢပအဲၣ်ဘၣ်အီၤသ့ၣ်တဖၣ် ပပှၤမၤသကိးတၢ်လၢကစၢ်ယွၤအဘီအမုၢ်သ့ၣ်တဖၣ်န့ၣ် တဂၤဘၣ်တဂၤ တဂၤဘၣ်တဂၤ ကစၢ်ယွၤကိးက့ၤအီၤဒီးလၢပှဲၤဟီၣ်ခိၣ်တဂၤဘၣ်တဂၤ. ဘၣ်ဆၣ်သနာ်က့ဒီးတနံၤညါအံၤ ပဝဲပဒီပုၢ်ဝဲၢ်လၢပဆ့ၣ်နီၤလၢအလီၢ်သ့ၣ်တဖၣ်အံၤန့ၣ် ပန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤလၢပကမၤလိန့ၢ်ကစၢ်ယွၤအကလုၢ်ကထါ, ဒီးပကကတဲာ်ကတီၤဘၣ်က့ၤပတၢ်အိၣ်မူ ဒ်န့ၣ်အသိးပကမၤလၤကပီၤဘၣ်ဒံးကစၢ်ယွၤ, ဘၣ်အံၤန့ၣ်မ့ၢ်ကစၢ်ယွၤအတၢ်ဆိၣ်ဂ့ၤ ဒီးကစၢ်ယွၤအတၢ်ကတဲာ်ကတီၤလၢပဂီၢ်န့ၣ်လီၤ. ဒီးပမ့ၢ်ကွၢ်လၢမုၢ်မဆါတနံၤညါအံၤန့ၣ် တၢ်လၢအမၤအသးလၢခိၣ်ဃၢၤတဖၣ်မ့ၢ်ဂ့ၤ, ဒ်န့ၣ်အသိး န့ဆၢၣ် တၢ်လၢအမၤအသးလၢမုၢ်မဆါတနံၤညါအံၤန့ၣ် အဝဲအံၤန့ၣ်မ့ၢ်ကစၢ်ယွၤအတၢ်နဲၣ်လိပှၤ ဒီးဒုးသ့ၣ်နီၣ်ထီၣ်က့ၤပှၤ. စီၤဒၤဝံးစံးဝဲဒၣ်ဒ်အံၤ, ကစၢ်ယွၤကစံးဒ်လဲၣ်ဒ်လဲၣ်န့ၣ် ယကဒိကနၣ်လီၤ. အဂ့ၢ်ဒ်အံၤ, ကတိၤတၢ်မုာ်ဒီးအပှၤဂီၢ်မုၢ်ဒီး အပှၤစီဆှံလီၤ. မ့ၢ်ကစၢ်ယွၤအပှၤဂီၢ်မုၢ်, ဒီးဒ်ပမ့ၢ်ကစၢ်ယွၤအပှၤစီဆှံတဖၣ်အသိးန့ၣ်, ဒ်န့ၣ်ကစၢ်ယွၤဒုးနၢ်ပၢၢ်သိၣ်လိပှၤလၢ န့ဆၢၣ်အတၢ်ကွၢ်ဆၢၣ်မဲာ်, ဒီးပခိၣ်ပဃၢၤတၢ်လၢအမၤသ့ၣ်တဖၣ်အသးအံၤန့ၣ်, အဝဲန့ၣ်တမ့ၢ်လၢပှၤလၢအတသ့ၣ်ညါယွၤသ့ၣ်တဖၣ်အဂီၢ်ဘၣ်. လၢနၤဒီးယၤ, ကစၢ်ယွၤအပှၤဃုထၢဖိ, ကစၢ်ယွၤအပှၤစီဆှံသ့ၣ်တဖၣ်အဂီၢ်, ကစၢ်ယွၤဒုးနဲၣ်ပှၤ, ကစၢ်ယွၤဒုးသ့ၣ်နီၣ်ထီၣ်က့ၤပှၤ. အဃိဒီး လံာ်စီဆှံလၢယဖးမုၢ်ခံတီၤန့ၣ် ကစၢ်ယွၤအတၢ်ကတိၤနီၢ်နီၢ်လၢသိၣ်လိပှၤ မၤလိတၢ်အဒိအတဲာ်လၢချၢၣ်ဒၢတက့ၢ်. သုသ့ၣ်ညါလၢတၢ်ကိၢ်အကတီၢ်န့ၣ် ဘူးထီၣ်ဝဲလီၤ. လံာ်မးသဲအဆၢဒိၣ် 27 ကစၢ်ယ့ၣ်ၡူးခရံာ်သိၣ်လိပှၤတဆီဘၣ်တဆီ တဆီဘၣ်တဆီ ဒီးပမ့ၢ်ပှၤကွၢ်လီၤတံၢ်လီၤဆဲး ပသ့ၣ်ညါတ့ၢ်လီၤ, ပမ့ၢ်ပှၤခရံာ်ဖိ ပသ့ၣ်ညါတ့ၢ်လံ တၢ်လၢအကမၤအသး တၢ်လၢကစၢ်ခရံာ် ဒုးသ့ၣ်ညါနၢ်ပၢၢ်စၢၤပှၤ, အဝဲကဟဲလၢခံဘျီတဘျီအဆၢကတီၢ်န့ၣ် ကမၤတၢ်လၢအကမၤအသးအပနီၣ်သ့ၣ်တဖၣ် သိၣ်လိပှၤ. ဒ်န့ၣ်အသိးန့ၣ် ကစၢ်ယွၤတဲဘၣ်ပှၤဒ်အံၤ, ဖဲမးသဲအဆၢဒိၣ် 26 အဆၢဖိ 44 န့ၣ်, မၤသးဒ်န့ၣ်ဒီး အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. တနံၤညါအံၤန့ၣ် ကစၢ်ယ့ၣ်ၡူးခရံာ်သိၣ်လိပှၤ, တၢ်မၤအသးဒ်ပထံၣ်ဘၣ် ပသ့ၣ်ညါဘၣ်လံ. ဘၣ်ဆၣ်ဒီးပဝဲဖိလံၤပှၤစီဆှံလၢအအိၣ်မူဒံးသ့ၣ်တဖၣ်အံၤန့ၣ် ကစၢ်ခရံာ်သိၣ်လိပှၤ, အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. တနံၤညါအံၤန့ၣ် တၢ်မၤလိလၢပကမၤလိန့ၣ် အခိၣ်တီဖိန့ၣ်, အိၣ်ကတဲာ်ကတီၤပသး, အိၣ်ကတဲာ်ကတီၤပသး. ကစၢ်ခရံာ်အတၢ်ဟဲအခီၣ်ထံးတဘျီန့ၣ်, အဝဲဟဲဒ်ပှၤအုၣ်က့ၤခီၣ်က့ၤတၢ်တဂၤအသိး, ဟဲလီၤအိၣ်ဖျဲၣ်ဒီးဒ်ပှၤကညီတဂၤ လၢမိၢ်နီၢ်မၤရံအဒၢလီၢ်ပူၤ, ဒီးအိၣ်ဖျဲၣ်ဒီးဒ်ဖိသၣ်ယ့ၣ်ၡူး, ဒီးဒ်ကစၢ်ယွၤအတၢ်သူၣ်ကျဲၤအိၣ်တကတီၢ်ဘၣ်တကတီၢ်အသိးန့ၣ် အဝဲနီၢ်ကစၢ်ဒၣ်ဝဲန့ၣ် လၢပှၤဟီၣ်ခိၣ်ဖိသ့ၣ်တဖၣ်အတၢ်ဒဲးဘးအဂီၢ်န့ၣ် အဝဲဒၣ်ဘၣ်တူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤ, ဒ်ကစၢ်လၢအအုၣ်က့ၤခီၣ်က့ၤပှၤတၢ်ဒဲးဘးဖိတဂၤအသိး, အဝဲန့ၣ်မ့ၢ်ကစၢ်ယ့ၣ်ၡူးအတၢ်ဟဲလီၤအခီၣ်ထံးတပတီၢ် မ့မ့ၢ်ကစၢ်ယ့ၣ်ၡူးခရံာ်အတၢ်ဟဲခံဘျီတဘျီအဝဲအံၤန့ၣ်န့ၣ်, တမ့ၢ်ဒ်လၢဟဲလီၤလၢတၢခီၣ်ထံးတဘျီအသိးဘၣ်. ကစၢ်ယ့ၣ်ၡူးခရံာ်အတၢ်ဟဲခံဘျီတဘျီညါအံၤန့ၣ်, ကဟဲဒ်စီၤပၤတဂၤအသိး, ကဟဲဒ်ပှၤစံၣ်ညီၣ်တၢ်တဂၤအသိး, ကဟဲဒ်ယွၤကစၢ်တဂၤအသိး အဃိဒီးတနံၤညါအံၤန့ၣ် ကစၢ်ယ့ၣ်ၡူးခရံာ်ဟဲလီၤလၢအခီၣ်ထံးတဘျီန့ၣ်, ဟဲလီၤအိၣ်မူလၢဟီၣ်ခိၣ်, လဲၤက့ၤဖံးမၤဟုဂဲၤသိၣ်လိနဲၣ်ယုာ် ပှၤဟီၣ်ခိၣ်ဖိသ့ၣ်တဖၣ်လၢမူခိၣ်အဘီအမုၢ်. ဘၣ်ဆၣ်ကစၢ်ခရံာ်တုၤမ့ၢ်ဟဲက့ၤလီၤခံဘျီတဘျီန့ၣ် အဝဲဒၣ်တယီၢ်လီၤလၢဟီၣ်ခိၣ်လၢၤဘၣ်. ကအိၣ်လၢမူကပိာ်လိၤ, ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် ကက့ၤပာ်ဖှိၣ်ထီၣ်အသးဃုာ်ဒီးအဝဲဒၣ်လၢမူကပိာ်လိၤ. ပယီၤအတၢ်ကတိၤ, ပယီၤတဲဝဲဒၣ်လၢ အကၤသး, အဃိဒီးတနံၤညါအံၤန့ၣ် နၤဒီးယၤ, ဒ်ကစၢ်ယွၤသိၣ်လိပှၤအသိး တၢ်လၢအမၤအသးဒီးပှၤပထံၣ်ဘၣ် ပနၢ်ဟူဘၣ် ပလဲၤခီဖျိသ့ၣ်တဖၣ်ခဲလၢာ်ခဲဆ့န့ၣ်, ဒုးသ့ၣ်ညါပှၤလၢကစၢ်ခရံာ် ကဟဲလီၤခံတီၢ်တီၢ်ဘူးထီၣ်လံ ခံဘျီတဘျီဘူးထီၣ်လံအဃိဒီး, ဒ်အဝဲဒၣ်အိၣ်ဒီးအတၢ်မၤလိာ် ဒ်န့ၣ်အသိး အိၣ်ကတဲာ်ကတီၤသုသးစ့ၢ်ကီးန့ၣ်တက့ၢ်. အသိးန့ၣ်တနံၤညါအံၤန့ၣ် ပကဘၣ်ကတဲာ်ကတီၤပတၢ်အိၣ်မူလီၤ. ဒီးပယီၤလံာ်စီဆှံတဲဝဲလၢ ချီဆောင်ခြင်းကာလ, ချီဆောင်ခြင်းကာလ, တုၤမ့ၢ်ကစၢ်ဟဲလီၤခံဘျီတဘျီန့ၣ် အဝဲဒၣ်လၢမူကပိာ်လိၤ ပှၤလၢအစူၢ်က့ၤနာ်က့ၤအီၤသံတ့ၢ်သ့ၣ်တဖၣ်မ့ၢ်ဂ့ၤ, အအိၣ်မူဖံးတဖၣ်မ့ၢ်ဂ့ၤ, အဝဲသ့ၣ်အက့ၢ်အဂီၤကလဲၤသးခဲလၢာ်ခဲဆ့ ကက့ၤသဂၢၢ်ခရံာ်လၢအကၤသး လၢမူကပိာ်လိၤ. အဃိဒီးတနံၤညါအံၤန့ၣ် နၤဒီးယၤ ကစၢ်ခရံာ် ကဟဲချီဆောင်က့ၤအတၢ်အိၣ်ဖှိၣ်, ကဟဲချီဆောင်က့ၤ ပှၤလၢအစူၢ်က့ၤနာ်က့ၤအီၤကိးဂၤဒဲး, တမ့ၢ်ပှၤခရံာ်ဖိဘၣ်နီၤ, ပှၤလၢအစူၢ်က့ၤနာ်က့ၤအီၤ, ဘၣ်ဒ်လဲၣ်ဃုန့ၣ်, ပှၤခရံာ်ဖိကိးနီၢ်ဂၤဒဲးန့ၣ် တမ့ၢ်ပှၤလၢအစူၢ်က့ၤနာ်က့ၤတၢ်အဃိဒီး, တနံၤညါအံၤန့ၣ် စီၤပီလူးသိၣ်လိ ပှၤကရူၢ်သုးဖိသ့ၣ်တဖၣ်, သုကွၢ်လီၤက့ၤသုသး, သုမ့ၢ်ပှၤလၢအစူၢ်က့ၤနာ်က့ၤတၢ်ကစီၣ်ဒီးဧါ, သင်တို့သည် ယုံကြည်ခြင်းနှင့် တည်သည်မတည်သည်ကို ဆန်းစစ်. တနံၤညါအံၤန့ၣ် နၤဒီးယၤ ပစံးလီၤပသးလၢပမ့ၢ်ကစၢ်ယွၤအဖိ, ဘၣ်ဆၣ်သနာ်က့ဒီးပကဘၣ် သံကွၢ်လီၤက့ၤပသး, ပကဘၣ်ဆန်းသစ်လီၤက့ၤပတၢ်အိၣ်မူ, ယမ့ၢ်ပှၤလၢအစူၢ်က့ၤနာ်က့ၤတၢ်နီၢ်နီၢ်တဂၤကစီဒီဧါ. မ့မ့ၢ်စီၤပီလူးသိၣ်လိ ပှၤကရံၣ်သူးဖိသ့ၣ်တဖၣ်, ယုံကြည်ခြင်း၌ တည်သည်မတည်သည်ကို ဆန်းစစ်ပါ. တနံၤညါအံၤန့ၣ် ပဝဲတဂၤဘၣ်တဂၤ ပကဆန်းစစ်လီၤက့ၤပတၢ်အိၣ်မူ, ပတလဲၤညိထိပှၤအဂၤဘၣ်နီၤ, ပတတဲဘၣ်ပှၤအဂၤဘၣ်နီၤ, မ့မ့ၢ်ပဝဲတဂၤဘၣ်တဂၤ ပတဂၤဘၣ်တဂၤ ပကဆိကမိၣ်လီၤက့ၤပသး, ပကသံကွၢ်လီၤက့ၤပသး, မ့ၢ်ယမူလၢတၢ်နာ်ယ့ၣ်ၡူးအပူၤ နီၢ်နီၢ်ကစီဒီဧါ. ကစၢ်ခရံာ်မ့ၢ်ဟဲက့ၤလီၤခံဘျီတဘျီအဆၢကတီၢ် ထံၣ်စီၤက့ကၤလး ဘၣ်ယကပာ်စ့ၢ်ကီး, ထီဘိန့ၣ်ပကဘၣ်သံကွၢ်လီၤက့ၤပသး, အဃိဒီး ပှၤကွဲးတၢ်စံးဝဲဒ်အံၤ, ပတၢ်အိၣ်မူကိးမုၢ်နံၤဒဲးန့ၣ် ပအဲၣ်ဒိး ပကြၢးအိၣ်မူဒ်လဲၣ်န့ၣ်, တနံၤညါအံၤန့ၣ် ယတၢ်အိၣ်မူန့ၣ်မ့ၢ်အကတၢၢ်တနံၤလီၤ. ဒီနေ့ ငါ၏အသက်ရှင်ခြင်းသည် နောက်ဆုံးသောနေ့အဖြစ် နေ့စဉ်အသက်ရှင်သင့်တယ်. ဘၣ်မနုၤအဃိလဲၣ်, ပမ့ၢ်သ့ၣ်ညါလၢတနံၤညါအံၤန့ၣ် ပကအိၣ်မူဘၣ်ဒီးတနံၤညါအံၤလီၤ ဆၢကတီၢ်န့ၣ်, ပကကတဲာ်ကတီၤပတၢ်အိၣ်မူဂ့ၤဂ့ၤဘၣ်ဘၣ်. ဒ်န့ၣ်အသိးဒီး ပမ့ၢ်သ့ၣ်ညါလၢပသးလၢ ယကအိၣ်မူဘၣ်ဒီးတနံၤညါအံၤလီၤ, ခဲမုၢ်ဆ့ၣ်န့ၣ် ယတအိၣ်မူဘၣ်လၢၤဘၣ်န့ၣ်, တနံၤညါအံၤန့ၣ် ပကအိၣ်မူဂ့ၤဂ့ၤ, ပကအိၣ်မူတၢ်ဘၣ်ယွၤအသး, ပကပိာ်ယွၤအကျဲ, ပကမၤသးခုယွၤအသးကိးမုၢ်နံၤ. ဒ်န့ၣ်အသိးကစၢ်ယွၤအဲၣ်ဒိးလၢပဝဲဒၣ် ပအိၣ်မူလၢအဝဲဒၣ်အဂီၢ် ကိးမုၢ်နံၤဒ်န့ၣ်အသိး လၢတၢ်သးစဲဘူးဒီးအီၤ, လၢတၢ်ရ့ဒီးအီၤ, လၢတၢ်အဲၣ်အီၤ, လၢတၢ်ပာ်ကဲ, လၢတၢ်ပျံၤတၢ်ယူးယီၣ်အီၤ, ကစၢ်ယွၤအဲၣ်ဒိးလၢပအိၣ်မူဒ်န့ၣ်ကိးမုၢ်နံၤဒဲးအဃိဒီး တနံၤညါအံၤန့ၣ် ပကဘၣ်ဆန်းစစ်လီၤက့ၤပတၢ်အိၣ်မူ အဃိဒီး ပယီၤတၢ်ကွဲးစံးဝဲဒၣ်ဒ်အံၤ, အသင်းတော်ကို ချီဆောင်ခြင်းကာလ, တၢ်လၢတၢ်အိၣ်ဖှိၣ်တဖုန့ၣ်, တၢ်အိၣ်ဖှိၣ်တဖုကအိၣ်သူၣ်ထီၣ်အဂီၢ်န့ၣ်, အိၣ်သန့ၤထီၣ်အသးလၢ ဒူၣ်ဖိထၢဖိတဒူၣ်ဘၣ်တဒူၣ်, ဒူၣ်ဖိထၢဖိတဒူၣ်ဘၣ်တဒူၣ်ပာ်ဖှိၣ်ထီၣ်အသးမး ကဲထီၣ်တၢ်အိၣ်ဖှိၣ်တဖု. ဒ်န့ၣ်အသိး ဒ်သိးဒူၣ်ဖိထၢဖိတဒူၣ် ကကဲထီၣ်လိၣ်ထီၣ်အဂီၢ်န့ၣ် ပှၤကညီတဂၤဘၣ်တဂၤ ဖိ လံၤ မိၢ်ပၢ်, တဂၤဘၣ်တဂၤတဂၤဘၣ် မ့ၢ်ပာ်ဖှိၣ်ထီၣ်အသးမး ကဲထီၣ်ဟံၣ်ဖိတဒူၣ်. ဒ်န့ၣ်အသိး ဟံၣ်တဒူၣ်လၢအမ့ၢ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် မ့ၢ်ပာ်ဖှိၣ်ထီၣ်အသးမး ကဲထီၣ်တၢ်အိၣ်ဖှိၣ်တဖု. အဃိဒီးတနံၤညါအံၤန့ၣ် တၢ်လၢအကါဒိၣ်န့ၣ် ပဝဲဒၣ် တၢတမံၤန့ၣ် ပဝဲတဂၤဘၣ်တဂၤ ယမ့ၢ်ပၢ်မ့ၢ်ဂ့ၤ, ယမ့ၢ်မိၢ်မ့ၢ်ဂ့ၤ, ယမ့ၢ်ဖိသ့ၣ်တဖၣ်မ့ၢ်ဂ့ၤ, ဒူၣ်ဖိထၢဖိအကျါန့ၣ် ပဝဲဒၣ်တဂၤဘၣ်တဂၤသံသး ပကသံကွၢ်လီၤက့ၤပသး, ယအိၣ်ကျၢၤလၢတၢ်နာ်အပူၤကစီဒီဧါ. ဒ်န့ၣ်အသိး ပဒူၣ်ဖိထၢဖိသ့ၣ်တဖၣ် ပမ့ၢ်ပဒူၣ်ဖိထၢဖိ ပအိၣ်သကိး ခဲနံၣ်န့ၣ် ယမိသားစုန့ၣ် ခဲလၢာ်ခဲဆ့န့ၣ် ယဖိမုၣ်ဖိသၢဂၤ ဒီးခဲန့ၣ် ယအိၣ်ဒီး ယမါ ဒီးယနီၢ်ကစၢ် ပဒူၣ်ဖိထၢဖိယဲၢ်ဂၤ, ခဲအါထီၣ် ယမါတဂၤ ယလံၤတဂၤ, ခဲလၢာ်ခဲဆ့န့ၣ် ပအိၣ်နွံဂၤ. အဝဲအံၤန့ၣ် ပဒူၣ်ဖိထၢဖိတဒူၣ်, ပဒူၣ်ဖိထၢဖိတဒူၣ်န့ၣ် မ့ၢ်ပပှၤလၢအသ့ၣ်ညါယွၤ အဲၣ်ယွၤပျံၤယွၤ ပပာ်ဖှိၣ်ထီၣ်ပသး, ဒီးပလဲၤဆူတၢ်အိၣ်ဖှိၣ်အပူၤ, တၢ်အိၣ်ဖှိၣ်စ့ၢ်ကီးန့ၣ် ဒူၣ်ဖိထၢဖိလၢအဲၣ်ယွၤပျံၤယွၤသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသး ဒီးပမၤသကိးကစၢ်ယွၤအတၢ်ဖံးတၢ်မၤ. အဃိဒီးတနံၤညါအံၤန့ၣ် လၢတၢ်ဂ့ၢ်တမံၤအံၤန့ၣ် ပကမၤလၢအဆိကတၢၢ် မ့ၢ်ဝဲဒၣ် တၢ်ကတဲာ်ကတီၤ ပဒူၣ်ဖိထၢဖိ, တၢ်အိၣ်ဖှိၣ်န့ၣ်မ့ၢ် ဒူၣ်ဖိထၢဖိတဒူၣ်ဘၣ်ဒူၣ် ဟံၣ်ဖိဃီဖိတဒူၣ်ဘၣ်ဒူၣ် အတၢ်ပာ်ဖှိၣ်ထီၣ်သးအဃိဒီး လၢတၢ်အိၣ်ဖှိၣ်အံၤန့ၣ် ကကဲထီၣ်လိၣ်ထီၣ်, ဒ်န့ၣ်အသိး ချီဆောင်ခြင်းကာလမှာ အသင်းသားတွေအားလုံး ပါဝင်နိုင်ဖို့က အဝဲန့ၣ်ပလိၣ်ဘၣ် ဒူၣ်ဖိထၢဖိတဒူၣ်ဘၣ်တဒူၣ် အရေးကြီး အဒိန့ၣ် ချီဆောင်ခြင်းကာလ ယဲယမ့ၢ်က့ၤဘၣ် က့ၤအိၣ်ဘၣ်ခရံာ်လၢအာကၤသ ယဖိ ယလံၤဖိဒၣ် မ့ၢ်တပာ်ထွဲန့ၣ် တမ့ၢ်ယသးကမုာ်စ့ၢ်ကီးဘၣ်. ဒ်န့ၣ်အသိး ယဖိ ယမါဒီးယလံၤဖိလၢမ့ၢ် ရှင်းထီၣ်သးလၢကစၢ်ခရံာ်လၢ အာကာသလၢမူကပိာ်လိၤ, ယဲယမ့ၢ်အိၣ်တ့ၢ်စ့ၢ်ကီးန့ၣ် အဝဲသ့ၣ်ဒီးတမ့ၢ်ကသးမုာ်စ့ၢ်ကီးဘၣ်. အဃိဒီး ပဒူၣ်ဖိထၢဖိလၢပစံးထီၣ်ပတြၢၤပှၤခရံာ်ဖိ, ပှၤလၢအစူၢ်က့ၤနာ်က့ၤခရံာ် ပဝဲဒၣ်ကိးဂၤဒဲး ဒူၣ်ဖိထၢဖိခဲလၢာ်, ဖဲလၢကစၢ်ခရံာ်ခံဘျီတဘျီအဆၢကတီၢ်န့ၣ် ပဝဲကိးနၤဂၤဒဲး ပကက့ၤသဝဲခရံာ် လၢမူကပိာ်လိၤအဂီၢ်န့ၣ် အဝဲအံၤန့ၣ် ပဝဲကိးနၤဂၤဒဲး တယစးထီၣ်လၢ မိၢ်ပၢ်ဖိလံၤခဲလၢာ် ကအိၣ်သူၣ်လီၤအသးလၢတၢ်နာ်အပူၤ. အဃိဒီးတနံၤညါအံၤန့ၣ် ပကမၤလၢအခီၣ်ထံးတပတီၢ်, ပကတဲတပတီၢ်ဖိတပတီၢ်ဖိနီၤ, အခီၣ်ထံးတပတီၢ်န့ၣ် မ့ၢ်ဒူၣ်ဖိထၢဖိ, ဒူၣ်ဖိထၢဖိန့ၣ်အိၣ် ပၢ်, မိၢ်, ဒီးဖိသ့ၣ်တဖၣ်. အဃိဒီး ဒူၣ်ဖိထၢဖိတဒူၣ်ညါအံၤန့ၣ် မ့မ့ၢ်ပှၤလၢအသ့ၣ်ညါယွၤဒီးအနာ်ယွၤမး, အဝဲသ့ၣ်ကက့ၤအိၣ်ဘၣ်ဒီးခရံာ်လၢတၢ်အထူအယိာ်, ကစၢ်ခရံာ်အတၢ်ဟဲက့ၤလၢခံဘျီတဘျီအတၢ်စိာ်ကဖီအဝဲသ့ၣ်တဖၣ်န့ၣ် အဝဲသ့ၣ်ကဒိးန့ၢ်ဘၣ်အဃိဒီး, ဒ်န့ၣ်ပကလဲၤဆိလၢအမ့ၢ်ဒူၣ်ဖိထၢဖိ. တနံၤညါအံၤန့ၣ် တၢ်လၢယအဲၣ်ဒိးသိၣ်လၢဒူၣ်ဖိထၢဖိ လီၤဆီဒၣ်တၢ်ပၢ်သ့ၣ်တဖၣ်န့ၣ် မ့ၢ်ပှၤလၢအကါဒိၣ်, သရၣ်ဖးဒိၣ်တဂၤတဲဝဲဒ်အံၤ, လၢဟံၣ်ဖိဃီဖိတဒူၣ်တထၢအပူၤန့ၣ် ပၢ်န့ၣ်မ့ၢ်တၢ်အိၣ်ဖှိၣ်သရၣ်လီၤ တဲဝဲဒ်န့ၣ်. အဃိဒီးပၢ်တဂၤန့ၣ် ကဘၣ်မ့ၢ်ပှၤလၢအသ့ၣ်ညါယွၤ, ဒီးပၢ်တဂၤန့ၣ် ကဘၣ်မ့ၢ်ပှၤလၢ အကျဲးစၢးသိၣ်လိ ဟ့ၣ်နီၤလီၤဖိလံၤသ့ၣ်တဖၣ်လၢ တၢ်အဲၣ်ယွၤပျံၤယွၤ တၢ်သ့ၣ်ညါယွၤ တၢ်ပာ်ဒိၣ်ယွၤ, အဝဲဒၣ်ကဘၣ်အူစၢ်ဒူၣ်ဖိထၢဖိ ဖိလံၤသ့ၣ်တဖၣ်အတၢ်အိၣ်မူလၢသူၣ်လၢသး, အဝဲဒၣ်ကဘၣ်မ့ၢ်ပှၤလၢတီခိၣ်ရိၣ်မဲ ပၢ်န့ၣ်မ့ၢ်ပှၤလၢအကါဒိၣ်. အဃိဒီးတနံၤညါပဝဲပှၤဒိကနၣ်တၢ်ဖိသ့ၣ်တဖၣ်စ့ၢ်ကီးန့ၣ် ပမ့ၢ်ပှၤလၢအကါဒိၣ်. အဃိဒီး ကစၢ်ယွၤအန့ဆၢၣ်, ဘုရားသခင်နိယာမ, တၢ်ဆိၣ်ဂ့ၤန့ၣ် ဟဲခီဖျိလၢပၢ်လီၤ. ဒူၣ်ဖိထၢဖိတဒူၣ်န့ၣ် ဘၣ်မနုၤလဲၣ်ဆိုတော့ ကစၢ်ယွၤတ့လီၤပာ်လီၤ ပှၤကညီန့ၣ် တ့လီၤပာ်လီၤ ပိာ်ခွါလၢအဆိကတၢၢ်အဃိဒီး တၢ်လၢပဘၣ်သ့ၣ်ညါကစၢ်ယွၤအနိယာမန့ၣ် တၢ်ဆိၣ်ဂ့ၤဒူၣ်ဖိထၢဖိတဒူၣ်န့ၣ် တၢ်ဆိၣ်ဂ့ၤန့ၣ် ဟဲခီဖျိလၢပၢ်. အဃိဒီးပၢ်တဂၤန့ၣ် အတၢ်အိၣ်မူမ့မ့ၢ်ပှၤလၢ အအိၣ်မူဒ်ယွၤအသး, ရ့လိာ်အသးဒီးယွၤ, ကတိၤတၢ်ဒီးယွၤ, အဝဲဒၣ်ဃ့တၢ်ဂံၢ်ကဘီဒီးယွၤ, မ့ၢ်အိၣ်ဘူးဒီးကစၢ်ယွၤယံၤယံၤနံၤနံၤန့ၣ် သ့ၣ်ညါ ဒူၣ်ဖိထၢဖိန့ၣ်မ့ၢ် ဒူၣ်ဖိထၢဖိတဒူၣ်လၢအဘၣ်ဆိၣ်ဂ့ၤလၢကစၢ်ယွၤ. ပၢ်တဂၤ အတၢ်အိၣ်မူ မ့တမ့ၢ်တၢ်လၢအဘၣ်ကစၢ်ယွၤအသးသၢပျၢၤဒီး ဟံၣ်ဖိဃီဖိတဒူၣ်န့ၣ် ကဘၣ်ဆိၣ်ဂ့ၤဒ်လဲၣ်. အဃိဒီးတၢ်လၢတနံၤညါအံၤန့ၣ် ပအဲၣ်ဒိးမၤလိ ဒူၣ်ဖိထၢဖိ တဒူၣ်ဘၣ်တဒူၣ် ပၢ်န့ၣ်မ့ၢ်ပှၤလၢအကါဒိၣ်, ဒ်န့ၣ်အသိးမိၢ် ဒီးဖိလံၤသ့ၣ်တဖၣ် လိၣ်ဘၣ်တၢ်ဒိကနၣ်လၢအဂ့ၤ, တၢ်လၢယအဲၣ်ဒိးတဲနၢ်ပၢၢ် ဒီးသိၣ်လိပဝဲသ့ၣ်တဖၣ်န့ၣ် ပဒူၣ်ဖိထၢဖိတဒူၣ်ဘၣ်တဒူၣ် မိၢ်ပၢ်ဖိလံၤခဲလၢာ်ခဲဆ့ တုၤမ့ၢ်ကစၢ်ခရံာ် ဆံၣ်စီၣ်က့ၤကးလၢန့ၣ် ပဝဲကိးနီၢ်ဂၤဒီး ပသုတအိၣ်တီၢ်နီတဂၤတဂ့ၤ. ပကက့ၤသဂၢၢ်ဘၣ်ခရံာ်လၢမူကပိာ်လိၤ, သးခုဃုာ်ဒီးခရံာ်လၢမူကပိာ်လိၤအဂီၢ်န့ၣ်, အဝဲန့ၣ်မ့ၢ်တၢ်လၢအကါဒိၣ်အဃိဒီး ယတဲအခီၣ်ထံးတပတီၢ်န့ၣ်မ့ၢ်ဝဲဒၣ် ဒူၣ်ဖိထၢဖိ အကါဒိၣ်ကတၢၢ်န့ၣ်ပၢ်. အဃိဒီး ပကမၤလၢ ပၢ်တဂၤဘၣ်တဂၤအတၢ်အိၣ်မူ, ဒီးအဝဲသ့ၣ် အတၢ်သိၣ်လိ အိၣ်မူအသကဲးပဝးဒ်လဲၣ်, အိၣ်မူအပိာ်စၢ်ဒ်လဲၣ်, ဒီးအဝဲသ့ၣ်ဘၣ်ဆိၣ်ဂ့ၤဒ်လဲၣ်, ဒီးတနံၤညါပကမၤလိ တဂၤခံဂၤသၢဂၤဖိ, ဒီးပနာ်လၢကကဲထီၣ်တၢ်မၤစၢၤလၢပဝဲ ဒူၣ်ဖိထၢဖိသ့ၣ်တဖၣ်အဂီၢ်လီၤ. စီၤမိၤၡ့ ကစၢ်ယွၤနာ်န့ၢ်အီၤ, ဒီးကစၢ်ယွၤဃုထၢအီၤ လၢကဆှၢပှၤအံၣ်စရ့လးဖိသ့ၣ်တဖၣ် လၢကီၢ်တၢ်စံးပာ် အဝဲနီၢ်ကစၢ်ဒၣ် တဲဘၣ်ကစၢ်ယွၤ ကစၢ်ဒီး ယတၢ်ကူၣ်ဘၣ်ကူၣ်သ့တအိၣ်ဘၣ်, ယကတိၤတၢ်တဘၣ်ကဲၤဆှီဘၣ်. ဘၣ်ဆၣ်ဒီး ကစၢ်ယွၤဂ့ၤလိာ်, ဒီးကစၢ်ယွၤတဲဘၣ်အီၤ ယဃုထၢနၤ. အဃိသတးဒီး ဒ်ကစၢ်ယွၤအတၢ်ဘၣ်အသိးအသိးန့ၣ် စီၤမိၤၡ့အၢၣ်လီၤ. အဃိဒီးစီၤမိၤၡ့အတၢ်အိၣ်မူန့ၣ် အဝဲအနီၢ်ကစၢ်ဒၣ်ဝဲန့ၣ် တဘိယူၢ်ဃီန့ၣ် ကစၢ်ယွၤကကတိၤတၢ်အီၤဒ်လဲၣ်, ကစၢ်ယွၤကနဲၣ်လိအီၤကျဲဒ်လဲၣ်, အဝဲအနီၢ်ကစၢ်ဒၣ်ဝဲန့ၣ် သုးကွၢ်ကစၢ်ယွၤ ကတိၤတၢ်ဒီး ကစၢ်ယွၤတၢ်အံၤအခါန့ၣ် ယကဘၣ်မၤဒ်လဲၣ်, ယကဘၣ်လဲၤဧါ, ယကဘၣ်အိၣ်ဧါ, အဝဲအနီၢ်ကစၢ်န့ၣ် ကတိၤတၢ်ဒီးယွၤရ့ဒီးကစၢ်ကိးမုၢ်နံၤမုၢ်နၤဒဲး ဒ်ကစၢ်ယွၤနဲၣ်အီၤကျဲအသိးန့ၣ် အဝဲဒၣ် လက်ဆင့်ကမ်း သိၣ်လိက့ၤပှၤအံၣ်စရ့လးလၢအမ့ၢ်အဖိအလံၤသ့ၣ်တဖၣ် အဃိဒီး မ့ၢ်ပှၤလၢအသးစဲဘူးဒီးယွၤ အိၣ်ကတဲာ်ကတီၤအသးထီဘိလၢ ကဒိကနၣ်ကစၢ်ယွၤအကလုၢ်ကထါ, ခံမံၤတမံၤန့ၣ် ဒ်ကစၢ်ယွၤနဲၣ်အီၤကျဲအသိးန့ၣ် အဝဲဒၣ် ကျဲးစၢးအိၣ်မူမၤထွဲဝဲအဃိဒီး မ့ၢ်ကစၢ်ယွၤအတံၤအသကိးတဂၤ, အဃိဒီးဒူၣ်ဖိထၢဖိဒူၣ် 10 လၢအမ့ၢ်ပၢ်န့ၣ် ကဘၣ်မ့ၢ်ပှၤတဂၤလၢထီဘိအိးထီၣ်အနၢ်လၢကစၢ်ယွၤအဂီၢ်, ကစၢ်ယွၤကကတိၤတၢ်ဒီးအီၤလၢကဘၣ်ဦးဆောင်အဒူၣ်ဖိထၢဖိသ့ၣ်တဖၣ်န့ၣ်ဒ်လဲၣ်. ဒီးဒ်ကစၢ်ယွၤသိၣ်လိအီၤအသိးန့ၣ် အဝဲဒၣ်ကဘၣ်အိၣ်မူဝဲလၢအနီၢ်ကစၢ်ဒၣ်ဝဲဒီး ကဘၣ်လက်ဆင့်ကမ်းအဖိအလံၤသ့ၣ်တဖၣ်, အဝဲန့ၣ်မ့ၢ်ဒူၣ်ဖိထၢဖိတဒူၣ်အကါန့ၣ် ပၢ်အတၢ်ဖံးတၢ်မၤလၢ ကဘၣ်ဆၢတဲာ်လိာ်အသးဒီးကစၢ်ယွၤ ဒီး ပကွၢ်ကဒါက့ၤဖဲ လံာ်မးသဲ အဆၢဒိၣ် 17, လံာ်မးသဲအဆၢဒိၣ် 17 အဆၢဖိ 3 န့ၣ်, ပမ့ၢ်ကွၢ်ဖဲ လံာ်မးသဲအဆၢဒိၣ် 17 အဆၢဖိ 3 ဖဲန့ၣ်အဆၢန့ၣ်ကစၢ်ခရံာ် အိၣ်ဒီး ပျဲၢ်လၢအအဲၣ်ဝဲသၢဂၤ လၢအမ့ၢ်ဝဲဒၣ် စီၤပ့းတရူး, စီၤယၤကိာ်, စီၤယိၤဟၣ်, အသကိးသၢဂၤ, ဒီးဖဲန့ၣ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်အိၣ်စီဆှံဒီးအဝဲသ့ၣ်, ဒီးအဝဲသ့ၣ်ထံၣ်ဘၣ် တၢ်လီၤလးတခါလၢ ဖဲကစၢ်ယ့ၣ်ၡူးခရံာ်အိၣ်ဒၣ်ထဲတဂၤအဆၢကတီၢ်န့ၣ် စီၤမိၤၡ့ ဒီးဝံအ့လံယၤ ဟဲအိၣ်ဖျါထီၣ် ဒီးကတိၤသကိးတၢ်ဒီးကစၢ်ယ့ၣ်ၡူးခရံာ် ပာ်ဖျါထီၣ်တၢ်မနုၤလဲၣ်န့ၣ်, န့ၣ်မ့ၢ် စီၤမိၤၡ့ မ့ၢ်ပၢ်တဂၤလၢအရ့ဒီးယွၤ, ကစၢ်ယွၤကသိၣ်လိအီၤဒ်လဲၣ်ဒ်လဲၣ် အဝဲဒၣ်ဒိကနၣ်ဝဲဒၣ်ထီဘိ, ဒီးအိၣ်မူဒ်ကစၢ်ယွၤအတံၤအသကိးတဂၤအသိးအဃိဒီး အဝဲဒၣ်ဘၣ်ဒိးန့ၢ်ဘၣ်တၢ်ခွဲးတၢ်ယာ်လီၤလီၤဆီဆီ လၢန့ၢ်ဘၣ်မူခိၣ်အဘီအမုၢ်, ဒီးအဝဲဒၣ်န့ၢ်ဘၣ်မူခိၣ်အဘီအမုၢ်န့ၣ် အဝဲဒၣ်ပျဲဝဲဒၣ်သက်သေ ခီဖျိကစၢ်ယ့ၣ်ၡူးခရံာ် ဒီးအဝဲဒၣ်ဒီးဝံအ့လံယၤကတိၤဒီးကစၢ်ယ့ၣ်ၡူးခရံာ်အဃိဒီး ပၢ်တဂၤလၢအအိၣ်ဒီးတၢ်စူၢ်တၢ်နာ်ယိာ်ယိာ်, ပၢ်တဂၤလၢအအိၣ်ဒီးတၢ်ဒိကနၣ်ယွၤအကလုၢ်သပှၢ်ကတၢၢ် မ့ၢ်ပှၤလၢအန့ၢ်ဘၣ်သးမူခိၣ်အဘီအမုၢ်အဃိဒီး စီၤမိၤၡ့မ့ၢ်ပှၤလၢအပိာ်ယွၤအကျဲအဃိဒီး အိၣ်ဒီးတၢ်နာ်လၢအယိာ်ဒီးအကျၢၤအဃိဒီး ဒိးန့ၢ်ဘၣ်သး တၢ်မူအထူအယိာ်အသိးန့ၣ် တနံၤညါအံၤပဝဲဒူၣ်ဖိထၢဖိ ပၢ်လၢအအိၣ်ဒီး ပအိၣ်လၢအလီၢ်တတီၤညါအံၤ တၢ်အိၣ်ဖှိၣ်တဖုညါအံၤပူၤစ့ၢ်ကီးန့ၣ် ပကဘၣ်မ့ၢ်ဖိသ့ၣ်တဖၣ် ပကဘၣ်မ့ၢ်ပၢ်သ့ၣ်တဖၣ် ဒ်စီၤမိၤၡ့ ကိးမုၢ်နံၤပျဲကစၢ်ယွၤသိၣ်လိအီၤအသိးန့ၣ် ပၢ်ကိးနီၢ်ဂၤဒဲး ကိးမုၢ်နံၤကဘၣ်ပျဲ ကဘၣ်ဆၢန့ၢ်လၢကစၢ်ယွၤကသိၣ်လိအဝဲသ့ၣ်, ဒီးဒ်န့ၣ်အသိး တမ့ၢ်ထဲအဝဲဒၣ်တဂၤဘၣ်, တမ့ၢ်ထဲစီၤမိၤၡ့ အဝဲဒၣ်က့ၤဒုးဆူမူခိၣ်အဘီအမုၢ်ဘၣ်, ဒီးအဝဲဒၣ်ဆၢဝဲဒၣ်လၢအဖိအလံၤသ့ၣ်တဖၣ် ပမ့ၢ်ဖးဖဲလံာ်ယဲၢ်မိၤၡ့အဆၢဒိၣ် 32 အဆၢဖိ 46, 47, လံာ်ယဲၢ်မိၤၡ့အဆၢဒိၣ် 32 အဆၢဒိၣ် 46, 47 အဝဲအံၤန့ၣ် ပကနၣ် ပကသ့ၣ်ညါဘၣ်. မ့မ့ၢ်လၢပယီၤကျိာ်န့ၣ် ပိုပြီးတော့ လေးနက်တဲ့ အဝဲဒၣ်တဲဝဲဒ်အံၤ, သင်တို့ကို ငါသွန်သင်ခဲ့သမျှသော အရာအားလုံးကို သင်တို့ကိုယ်တိုင် ကျင့်သုံးရမယ်။ ပြီးတော့မှ သင်တို့ရဲ့ သားသမီးတို့ကို ဤအရာတွေကို လက်ဆင့်ကမ်းသွန်သင်ရမယ်။ တၢ်လၢနဒိးန့ၢ်ဘၣ်လၢယအိၣ်သ့ၣ်တဖၣ်န့ၣ် နကဘၣ်အိၣ်မူမၤထွဲ, တကးဘၣ်ဒုးမးန့ၣ် နဘၣ်ကျဲးစၢးသိၣ်လိနဖိသ့ၣ်တဖၣ်, အဝဲအံၤန့ၣ်တမ့ၢ်တၢ်ကလီကလီဘၣ်. တၢ်လၢဘၣ်ဃးဒီးသးသမူ, ဤအရာသည် သာမညမဟုတ်ဘူး, ဤအရာသည် အ သက်နဲ့ဆိုင်သောအမှုဖြစ်တယ်. စီၤမိၤၡ့မ့ၢ်ပၢ်တဂၤလၢအဘၣ်ကွၢ်ထွဲပှၤအံၣ်စရ့လးဖိဒီတကလုာ်ညါ, အဝဲအနီၢ်ကစၢ်ဒၣ်အိၣ်မူလီၤတံၢ်လီၤဆဲး ဒ်အယွၤအတၢ်မၤလိာ်အသိး, ဒီးကျဲးစၢးသိၣ်လိပှၤအံၣ်စရ့လးဖိသ့ၣ်တဖၣ်လၢကစၢ်ယွၤအတၢ်မၤလိာ်, ကစၢ်ယွၤအတၢ်သိၣ်တၢ်သီ, ကစၢ်ယွၤအတၢ်ဘၣ်အသး အဃိသတးဒီး တနံၤအံၤပဝဲပၢ် လၢအအိၣ်လၢဒူၣ်ဖိထၢဖိတဒူၣ်ဘၣ်တဒူၣ်န့ၣ်, ကစၢ်ယွၤအကလုၢ်ကထါသ့ၣ်တဖၣ်န့ၣ် ပကဘၣ်တူၢ်လိာ်ဖံးဃာ်ဒီးပနီၢ်ကစၢ်ဒၣ်ပဝဲ, ဒီးပကဘၣ်ကျဲးစၢး လက်ဆင့်ကမ်းသိၣ်လိက့ၤ ပဖိပလံၤသ့ၣ်တဖၣ်လၢ တၢ်အဲၣ်ယွၤပျံၤယွၤ တၢ်ပာ်ဒိၣ်ယွၤ တၢ်နာ်ယွၤ, ပကဘၣ်ကျဲးစၢးသိၣ်လိ ပဖိဖိသ့ၣ်တဖၣ် မ့ၢ်သ့ၣ်ညါတၢ်အဂ့ၢ်ဝဲအံၤ, ဒီးမ့မ့ၢ်ပှၤလၢအသန့ၤအသးလၢယွၤအသးဒီး သ့ၣ်ညါ ပဒူၣ်ဖိထၢဖိသ့ၣ်တဖၣ် ဆံးစီၣ်က့ၤကၤလၢန့ၣ် ပသးဒ့ဒီအလီၢ်တအိၣ်ဘၣ်. ပှၤခံဂၤတဂၤ ကကွၢ်လၢစီၤအၤဘြၤဟၣ်အတၢ်အိၣ်မူ, စီၤအံၤစဲး, ပကထံၣ်ဘၣ်ဖဲ 1 မိၤၡ့ အဆၢဒိၣ် 26 အဆၢဖိ 5, 1 မိၤၡ့ အဆၢဒိၣ် 26 အဆၢဖိ 5, လံာ်စီဆှံတဆၢညါအံၤန့ၣ် မ့ၢ်လံာ်စီဆှံတဆၢလၢ အတံၤသူၣ်တံၤသးယၤ, ဒီးမ့ၢ်တၢ်ဂံၢ်တၢ်ဘါလၢယဂီၢ်, ဒ်အခဲအံၤန့ၣ် ဒ်ယမ့ၢ်ပၢ်တဂၤအသိး, ဖဲန့ၣ်အဆၢကတီၢ်န့ၣ် တၢ်သးဝံၣ်လီၤဒိအိၣ်ဝဲဒၣ်လၢကီၢ်ပူၤဒီး လီၤဆီဒၣ်တၢ် စီၤအၤဘြၤဟၣ်အဖိခွါစီၤအံၤစဲး, အဝဲအနီၢ်ကစၢ်ဒ်န့ၣ် ခီဖျိလၢအဝဲအထံအကီၢ်န့ၣ် တၢ်သးဝံၣ်လီၤဒိအိၣ်အဃိဒီး အဝဲဒၣ်အဲၣ်ဒိးသုးအလီၢ်, အဲၣ်ဒိးဆူပှၤဖလံၡတးဖိသ့ၣ်တဖၣ်အအိၣ်, အဝဲဒၣ်အတၢ်တိာ်ပာ်ဒ်န့ၣ်, ဘၣ်ဆၣ်သနာ်က့ဒီးလၢမနၤခီဒီး ကစၢ်ယွၤလီၣ်ဖျါထီၣ်အသးဒီးကစၢ် တဲဘၣ်ဝဲဒ်အံၤ, တဘၣ်လဲၤဆူကီၢ်အဲၤကူပတူးတဂ့ၤ. အိၣ်လၢကီၢ်လၢယစံးပာ်နၤအပူၤတက့ၢ်, ဒီးလၢကီၢ်တဘ့ၣ်အံၤန့ၣ်တက့ၢ်, ဒီးယကအိၣ်ဒီးနၤ, ဒီးယကဆိၣ်ဂ့ၤနၤ. ပသ့ၣ်ညါဘၣ်လၢပၢ်စီၤအၤဘြၤဟၣ် မ့ၢ်ပှၤတဂၤလၢဒိကနၣ်ကစၢ်ယွၤအကလုၢ်လီၤတံၢ်လီၤဆဲး, တၢ်သးဒ့ဒီမနုၤမးဒိၣ်, ဘုရားသခင်၌ ဘာသံသယမှမရှိဘဲနဲ့ မ့ၢ်ပှၤလၢအဒိကနၣ်ကစၢ်ယွၤလီၤတံၢ်လီၤဆဲး, အဃိသတးဒီးအဖိခွါစီၤအံၤစဲး ကစၢ်ယွၤအိၣ်ဒီးအဝဲဒၣ်အစွဲအသွဲၣ်, တၢ်လၢပမၤလၢန့ၣ် ပၢ်တဂၤန့ၣ်မ့ၢ်ပှၤလၢအကါဒိၣ်, ဒူၣ်ဖိထၢဖိဒိၣ်န့ၣ် ပၢ်တဂၤန့ၣ်မ့ၢ်ပှၤလၢအကါဒိၣ်ထဲလဲၣ်. ဒီးခဲအံၤစ့ၢ်ကီး ယနီၢ်ကစၢ်ဒၣ်ယဲန့ၣ် ယသိၣ်လိယသးထီဘိ, ယမ့ၢ်ပၢ်တဂၤ, တနံၤအံၤယအိၣ်မူဒ်လဲၣ်. ပကဘၣ်သံကွၢ်လီၤက့ၤပသးကိးအကတီၢ်ဒဲး, ခီဖျိလၢပၢ်တဂၤ ပိာ်ယွၤအကျဲ, သ့ၣ်ညါယွၤအလုၢ်အလၢ်, ဒီးအိၣ်မူဒ်ကစၢ်ယွၤအလုၢ်အလၢ်အသိးတဂၤန့ၣ်, အဝဲအဖိအလံၤလၢအဘၣ်ထွဲဒီးအီၤန့ၣ် ကစၢ်ယွၤအသံအမၤပျူၤအီၤ, ပကတဲတ့ၢ်မးလၢ ပယီၤကျိာ်တဲလၢ ဘုရားသခင်ရဲ့မျက်နှာသာပေးခြင်းကိုခံရတယ်. ဆိုတော့ ဖိခွါတဂၤအံၤန့ၣ် မ့ၢ်တသ့ၣ်ညါတၢ်နီတမံၤဘၣ်ဆၣ်န့ၣ် ခီဖျိပၢ်တဂၤအတၢ်အိၣ်မူယိာ်ဝဲလၢ ယွၤအပူၤအဃိဒီး အဖိလၢအမ့ၢ်စီၤအံၤစဲးန့ၣ် အဝဲနီၢ်ကစၢ်န့ၣ် အလိၤလိၤန့ၣ်န့ၣ် ကစၢ်ယွၤအသံအမၤပျူၤအီၤ, ကစၢ်ယွၤပာ်ထီၣ်ထီအီၤ, ကစၢ်ယွၤအဲၣ်ဒိးဆိၣ်ဂ့ၤအီၤ. အဃိဒီး ယကအိၣ်ဒီးနၤ, ဒီးယကဆိၣ်ဂ့ၤနၤ. ယဖိယလံၤလၢအဘၣ်ထွဲဒီးယၤခဲလၢာ်န့ၣ် ယအဲၣ်ဒိးနၢ်ဟူတၢ်ကတိၤဝဲန့ၣ်လီၤ. ယဖိဖိကိးနီၢ်ဂၤဒဲး ယအဲၣ်ဒိးနၢ်ဟူလၢကစၢ်ယွၤတဲဘၣ်သ့ၣ်, ယဖိသ့ၣ်ဧၢ, ယကအိၣ်ဒီးနၤ, ဒီးယကဆိၣ်ဂ့ၤနၤ. ဒီးပမ့ၢ်ကွၢ်က့ၤလၢအဆၢဖိ 5, 16, 1 မိၤၡ့ အဆၢဒိၣ် 16 အဆၢဖိ 5 န့ၣ်, တၢ်ကတိၤလၢအဘၣ်သူၣ်ဘၣ်သးယၤန့ၣ်မ့ၢ်ဝဲဒၣ် အဃိ, အဃိ, မ့မ့ၢ်ပယီၤကျိာ်ကတဲလၢ ကြောင့်, မ့ၢ်လၢအဆၢဖိ 5 န့ၣ်, မ့ၢ်လၢစီၤအၤဘြၤဟၣ်ဒိကနၣ်ယကလုၢ်, ဒီးပကဖးလၢဒ်လီၤဆဲးနၤ, မ့ၢ်လၢစီၤအၤဘြၤဟၣ်ဒိကနၣ်ယကလုာ်, ဒီးတိၢ်န့ၢ်ယလုၢ်ယလၢ်, ယတၢ်မၤလိာ်, ယတၢ်စံၣ်ညီၣ်, ဒီးယတၢ်သိၣ်တၢ်သီအဃိန့ၣ်လီၤ. အဃိ, အၤဘြၤဟၣ်သည် ငါ့ကိုနာခံပြီးတော့မှ ငါ့ရဲ့အလေ့အကျင့်အတိုင်း ငါ့ရဲ့ပညတ်ချက်အလုံးစုံကို စောင့်ရှောက်သောကြောင့်, သောကြောင့်, အဃိ, အဃိဒီးမ့ၢ်လၢပၢ်စီၤအၤဘြၤဟၣ်တဂၤန့ၣ် မ့ၢ်ပှၤလၢအပှဲၤယွၤအကျဲ, ဒီးကစၢ်ယွၤအလုၢ်အလၢ်အိၣ်ဒ်လဲၣ်, ကစၢ်ယွၤအတၢ်မၤလိာ်, ကစၢ်ယွၤအတၢ်စံၣ်ညီၣ်, ကစၢ်ယွၤအတၢ်သိၣ်တၢ်သီမ့ၢ်ဒ်လဲၣ်, မ့ၢ်ဖိတဂၤလၢပၢ်တဂၤလၢ ပဝဲဒၣ်လီၤတံၢ်လီၤဆဲးအဃိဒီး အဝဲဒၣ်အဖိခွါစီၤအံၤစဲး ဘၣ်ဆိၣ်ဂ့ၤလၢယွၤအမဲာ်ညါ ခီဖျိလၢပၢ်တဂၤအံၤ အတၢ်အိၣ်မူ ဘၣ်ဘျီးဘၣ်ဒါ ပိာ်ယွၤအကျဲအဃိဒီး ဖိတဂၤန့ၣ် အီၣ်တိၣ် မ့ၢ်ပှၤတဂၤလၢအဘၣ်ဆိၣ်ဂ့ၤလၢယွၤအဃိဒီး တနံၤညါအံၤန့ၣ် ပဝဲခဲလၢာ်ခဲဆ့ ဒူၣ်ဖိထၢဖိ ပၢ်န့ၣ်မ့ၢ်ပှၤလၢအကါဒိၣ် ဒီးပကလဲၤတၢ်ဆါတၢ်ဆါနီၤ ပၢ်ဃုာ်ဒီးမုၢ်ဒီး စးထီၣ် ပဝဲ ဒူၣ်ဖိထၢဖိန့ၣ်အိၣ်ဒီးပၢ် အိၣ်ဒီးမုၢ်ဒီး ပဝဲခဲလၢာ် ဒူၣ်ဖိထၢဖိခဲလၢာ်ခဲဆ့ ချစ်ဆောင်ခြင်းကာလမှာ ငါတို့တစ်မိသားစုလုံး ဝမ်းမြောက်စွာနဲ့ ဘုရားသခင်နဲ့အတူ အာကာသမှာ ပြန်လည်ဆုံတွေ့နိုင်ဖို့ရန်အတွက် တနံၤညါအံၤန့ၣ် ဒူၣ်ဖိထၢဖိကါန့ၣ် ပၢ်န့ၣ် မ့ၢ်ပှၤလၢအကါဒိၣ် ကဘၣ်လက်ဆင့်ကမ်းသိုလှောင်က့ၤဖိတဖၣ် လၢကစၢ်ယွၤအကလုၢ်ကထါဒီးအလုၢ်အလၢ် အဝဲအံၤန့ၣ် မ့ၢ်ပတၢ်မၤလိ ခံတီၤပတီၢ် ဒီးပှၤသၢဂၤတဂၤန့ၣ် မ့ၢ်စီၤဒၤဝံး, မ့ၢ်စီၤဒၤဝံး မ့ၢ်ပှၤတဂၤလၢအသးစဲဘူးဒီးယွၤ, ဒီးမ့ၢ်ပှၤတဂၤလၢအတိၢ်န့ၢ်ယွၤအတၢ်မၤလိာ်, ဒီးအဝဲဒၣ်ဆၢန့ၢ်ဘၣ်တၢ်သးသူအသးလၢကစၢ်ယွၤအကလုၢ်ကထါ, မ့ၢ်ပှၤတဂၤလၢအဲၣ်ဒိးဃုယွၤအမဲာ်, ဒီးကလဲၤဆူတၢ်ဒုးတဘျီလၢ်လၢ်န့ၣ် အဝဲဒၣ်တဲာ်ပၢၢ်တၢ်ဒီးယွၤ, ကစၢ်ယွၤဧၢ, တၢ်ဒုးတဘျီညါအံၤန့ၣ် ယကြၢးလဲၤဧါ, ယတကြၢးလဲၤဧါ. ကစၢ်ယွၤမ့ၢ်စံး, လဲၤတက့ၢ်, ယအိၣ်ဒီးနၤ, ယကဒုးတၢ်လၢနဂီၢ်. ဒီးအဝဲတုၤမ့ၢ်ကစၢ်ယွၤအၢၣ်လီၤအီၣ်တၢ်လီၤဒ်န့ၣ်ဒီး အဝဲနီၢ်ကစၢ်လဲၤထီၣ်ဒုးဝဲ. ဘၣ်ကစၢ်ယွၤမ့ၢ်စံးလၢ တဘၣ်လဲၤတဂ့ၤ, အိၣ်ဖဲအံၤန့ၣ်ဒီး အဝဲအိၣ်ထီၣ်. စီၤဒၤဝံးမ့ၢ်ပှၤလၢအပိာ်ယွၤအကျဲလၢလၢပှဲၤပှဲၤတဂၤအဃိဒီး ပကကွၢ် 1 စီၤပၤအဆၢဒိၣ် 3 အဆၢဖိ 5, 1 စီၤပၤအဆၢဒိၣ် 3 အဆၢဖိ 5, တၢ်ကတိၤတဘီလၢ ယဘၣ်သူၣ်ဘၣ်သး, တၢ်ကတိၤတဘီလၢကဲထီၣ်တၢ်ဂံၢ်တၢ်ဘါလၢယဂီၢ်န့ၣ်, 1 စီၤပၤအဆၢဒိၣ် 3 အဆၢဖိ 11, ဒီးယွၤစံးဘၣ်အီၤ, မ့ၢ်နဃ့တၢ်တမံၤမံၤအံၤ, ဒီး တဃ့ဘၣ်တၢ်ထူးတၢ်တီၤလၢနဂီၢ်, ဒီးတဃ့ဘၣ်ဒုၣ်ဒါတဖၣ်အသးသမူဘၣ်. ဒီးမ့ၢ်နဃ့နသူၣ်နသး, နသူၣ်ဆးနသးဆး, ဒ်သိးနကတိၢ်န့ၢ်တၢ်စံၣ်ညီၣ်ဒီး ကွၢ်ကွၢ်, ယမၤလံတၢ်ဒ်နတၢ်ကတိၤအသိးန့ၣ်လံ။ စီၤဒၤဝံး မ့ၢ်ပှၤတဂၤလၢအပိာ်ယွၤအကျဲ, ဒီးမ့ၢ်ပှၤတဂၤလၢအလဲၤတၢ်ဒီးယွၤအဃိဒီး အဖိခွါစီၤၡလိၤမိၣ် ကစၢ်ယွၤတဲဒ်အံၤ, ဃ့တၢ်လၢယၤ, ဃ့တၢ်လၢယၤ, တၢ်လၢနဃ့တမံၤလၢ်လၢ်န့ၣ် ယကဟ့ၣ်နၤခဲလၢာ်, ဃ့တၢ်စဲးကဲး ဖဲန့ၣ်အဒီးဃ့တမံၤဘၣ်တမံၤ, တၢ်လၢနဃ့သ့ၣ်တဖၣ်န့ၣ် ယကဟ့ၣ်နၤခဲလၢာ်, ကစၢ်ယွၤအၢၣ်လီၤအီလီၤတၢ်ကဒံ အိၣ်ဒီးစီၤၡလိၤမိၣ် လၢမနုၤအဃိလဲၣ်, လၢမနုၤအဃိလဲၣ်. အပၢ်စီၤဒၤဝံး မ့ၢ်ပှၤလၢအပိာ်ယွၤအကျဲ လိၤလိၤဘျၢဘျၢဂ့ၤဂ့ၤကလၢာ်အဃိဒီး ဖိတဂၤအံၤန့ၣ် ဘၣ်ဘျုးလၢယွၤအမဲာ်ညါ, ပယီၤအတၢ်ကတိၤဒီး ဘုရားရှေ့မှာ မျက်နှာသာရတဲ့ သားတစ်ယောက် ဖြစ်လာခဲ့တယ်။ အဃိဒီးကစၢ်ယွၤဟ့ၣ်အီၤတၢ်ခွဲးတၢ်ယာ်လၢလၢပှဲၤပှဲၤ ကစၢ်ယွၤအိၣ်ဒီးပဲတြီ စံးတၢ်တီ ပှၤဖဲန့ၣ်အဲၣ်ဒိးဃ့တမံၤဘၣ်တမံၤ, ဒ်နဃ့အသိးယကမၤန့ၢ်နၤ, ဒီး စီၤၡလိၤမိၣ် ဃ့ ဒီးတၢ်ကူၣ်ဘၣ်ကူၣ်သ့လီၤ. ဃ့ဒီး ဒ်သိးယကပၢကဆှၢနပှၤဂီၢ်မုၢ်လၢအအါထဲညါအံၤန့ၣ် ယပၢအီၤတန့ၢ်ဘၣ်. အဃိဒီး ဒ်သိးယပၢနပှၤကန့ၢ်အဂီၢ်န့ၣ် ဟ့ၣ်ယၤလၢတၢ်ကူၣ်ဘၣ်ကူၣ်သ့ဒီး ကစၢ်ယွၤစံးဘၣ်အီၤလၢအဆၢဖိ 11 န့ၣ်, နတဃ့ဘၣ်ဒုၣ်ဒါအသးသမူဘၣ်, နတဃ့ဘၣ်တၢ်ထူးတၢ်တီၤဘၣ်. အဃိသတးဒီး တၢ်လၢနဃ့န့ၣ်ယကဟ့ၣ်နၤ ခဲန့ၣ်တကးဒံးဘၣ်န့ၣ် ကစၢ်ယွၤစံးတၢ်ဒ်အံၤ, ယဟ့ၣ်လီၤနၤလၢနသးလၢအကူၣ်တၢ်သ့ အဆၢဖိ 12 န့ၣ်, ဒီးနသူၣ်စၢ်နသးစၢ် တုၤပှၤဒ်နၤအသိးတအိၣ်ဘၣ်လၢနမဲာ်ညါ, ဒီးလၢနလီၢ်ခံဘၣ်. ပှၤတဂဲၤဆၢထၢၣ်ဘၣ်ဒ်နၤအသိးဘၣ်. ဒီးယဟ့ၣ်လီၤစ့ၢ်ကီးနၤလၢ တၢ်လၢနတဃ့ဘၣ် တၢ်ထူးတၢ်တီၤ ဒီးတၢ်လၤကပီၤ, တုၤပှၤလၢစီၤပၤတဖၣ်အကျါန့ၣ် တဒ်သိးဘၣ်နၤနီတဂၤဘၣ်, တစိၤဒၣ်နၤလီၤ. မ့ၢ်လၢစီၤပၤစီၤဒၤဝံး မ့ၢ်ပှၤလၢအပိာ်ယွၤအကျဲအဃိဒီး အဖိခွါစီၤၡလိၤမိၣ် အဝဲဒၣ်ဒိးန့ၢ်ဘၣ်တၢ်လၤတၢ်ကပီၤ မျက်နှာသာပေးခြင်းခံရ လၢကစၢ်ယွၤအမဲာ်ညါ, ဒီးအဝဲနီၢ်ကစၢ်န့ၣ် ဃ့တၢ်ဒၣ်တမံၤလၢအမ့ၢ် တၢ်သူၣ်စၢ်သးစၢ်တၢ်ကူၣ်ဘၣ်ကူၣ်သ့ လၢကသ့ပၢဆှၢယွၤအပှၤဂီၢ်မုၢ် ဘၣ်ဆၣ်သနာ်က့ဒီး ကစၢ်ယွၤ ဒ်အဝဲဒၣ်ဃ့တၢ်ကူၣ်ဘၣ်ကူၣ်သ့အသိးန့ၣ် ကစၢ်ယွၤဟ့ၣ်အီၤတၢ်ကူၣ်ဘၣ်ကူၣ်သ့, ဒီးကစၢ်ယွၤဟ့ၣ်အီၤ လက်ဆောင် ဆံးခါလၢအမ့ၢ်တၢ်ထူးတၢ်တီၤဒီးတၢ်လၤတၢ်ကပီၤ အဝဲအံၤန့ၣ် ပအဲၣ်ဒိးမၤလိတၢ်မနုၤလဲၣ်ဆိုတော့ ပၢ်တဂၤ ဒ်အမ့ၢ် ဟံၣ်တဖျၢၣ်အခိၣ်အသိးန့ၣ် မ့မ့ၢ်ပၢ်တဂၤလၢအအဲၣ်ယွၤပျံၤယွၤ ပာ်ဒိၣ်ယွၤသၢပျၢၤဒီး အဖိအလံၤသ့ၣ်တဖၣ်စ့ၢ်ကီးန့ၣ် တမ့ၢ်ထဲအဝဲဒၣ်ပိာ်ယွၤအကျဲဘၣ် ဒီးအဝဲဒၣ်ကျဲးစၢးသိၣ်လိအဖိသ့ၣ်တဖၣ်လၢတၢ်သ့ၣ်ညါယွၤ တၢ်အဲၣ်ယွၤပျံၤယွၤ, ဒီးဖိသ့ၣ်တဖၣ်မ့ၢ်ဒိၣ်ထီၣ်လၢတၢ်အဲၣ်ယွၤပျံၤယွၤ တၢ်သ့ၣ်ညါယွၤအပူၤသၢပျၢၤဒီး ဒူၣ်ဖိထၢဖိတဒူၣ်န့ၣ် ကမ့ၢ်ဒူၣ်ဖိထၢဖိလၢအဘၣ်ယွၤအသး, ဒီးဒူၣ်ဖိထၢဖိတဒူၣ်မ့မ့ၢ်ကဲထီၣ်က့ၤပှၤလၢအဘၣ်ယွၤအသးသၢပျၢၤဒီး ကစၢ်ခရံာ်အတၢ်ဟဲက့ၤလီၤခံဘျီတဘျီ လၢအကၤသး လၢမူကပိာ်လိၤန့ၣ် ဒူၣ်ဖိထၢဖိခဲလၢာ်န့ၣ် ကစၢ်ခရံာ်ကဟ့ၣ်ထီၣ်က့ၤအဝဲသ့ၣ် ဒ်ကစၢ်ခရံာ်အတၢ်အၢၣ်လီၤအီလီၤအိၣ်ဝဲဒၣ်အသိးန့ၣ်လီၤ. တၢ်မၤလိ လၢပမၤလိလၢတဟါညါအံၤန့ၣ် ဒ်န့ၣ်အသိး အိၣ်ကတဲာ်ကတီၤစ့ၢ်ကီးသုသး လံာ်စီဆှံသိၣ်လိပှၤ လံာ်မးသဲအဆၢဒိၣ် 24 အဆၢဖိ 40 န့ၣ် မၤသးဒ်န့ၣ်ဒီး အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. တနံၤညါအံၤန့ၣ် ပဝဲကစၢ်ယွၤအဖိအလံၤသ့ၣ်တဖၣ် တၢ်လၢအမၤအသးဒီးပှၤ လၢပထံၣ် ပနၢ်ဟူ ပသ့ၣ်ညါဘၣ် ဒ်န့ၣ်အသိးထံဒိၣ်ခိၣ်ယွၤ တၢ်ဒုးတၢ်ယၤ တၢ်သးဝံၣ်လီၤဒိ တၢ်ဆူးတၢ်ဆါ တၢ်ထံသတရိး အိၣ်လၢပကပိာ်ကပၤအါမးအဃိဒီး ကစၢ်ယွၤဒုးသ့ၣ်နီၣ်ထီၣ်က့ၤပဝဲဖိလံၤသ့ၣ်တဖၣ်လၢအဝဲဒၣ် ခဲက့ၤလီၤခံဘျီတဘျီန့ၣ် ဘူးထီၣ်လံ အိၣ်လၢကျဲးစၢးအထံးလံ ဒီးပဝဲလၢပန့ၢ်ဘၣ်ဒံးတၢ်မူအသါသ့ၣ်တဖၣ်အံၤန့ၣ် ပကကတဲာ်ကတီၤက့ၤပတၢ်အိၣ်မူ လၢပကမ့ၢ်ပှၤလၢအဘၣ်ယွၤအသး စီၤဒၤဝံး သိၣ်လိအဖိခွါစီၤၡလိၤမိၣ် ယကၠဲး ယကၠဲး လံာ်စီဆှံဖိတဆၢညါအံၤန့ၣ် ယဖိခွါစီၤၡလိၤမိၣ် ဃုနပၢ်တဖၣ်အယွၤ, နမ့ၢ်ဃုယွၤန့ၣ် နကထံၣ်န့ၢ်အီၤ, ဘၣ်ဆၣ်ဒီးနမ့ၢ်ညိကွံာ်အီၤဒီး ကညိကွံာ်နၤလီၤထူလီၤယိာ်လီၤ. 1 စီၤပၤအဆၢဒိၣ် 28, 1 စီၤပၤအဆၢဒိၣ် 28, 1 ကရံၣ်သူးအဆၢ 28 အဆၢဖိ 9, 10, စီၤဒၤဝံးသိၣ်လိအဖိခွါ, ယဖိခွါစီၤၡလိၤမိၣ်, နမ့ၢ်ဃုယွၤလၢနသးဒီဖျၢၣ်ညါန့ၣ် နကထံၣ်န့ၢ်အီၤ, နမ့ၢ်ညိကွံာ်အီၤဒီး ကညိကွံာ်နၤလီၤထူလီၤယိာ်လီၤ. ပၢ်တဂၤ သိၣ်လိအဖိခွါလၢ တၢ်သ့ၣ်ညါယွၤလီၤတံၢ်လီၤဆဲး. ဒ်န့ၣ်အဃိဒီးတနံၤညါအံၤန့ၣ် ပဒူၣ်ထီဘိတဒူၣ်ဘၣ်တဒူၣ် ဖဲကစၢ်ခရံာ်ကဟဲက့ၤလီၤခံဘျီတဘျီအဆၢကတီၢ်, ဒ်သိးပကဒိးန့ၢ်ဘၣ် ဆံၣ်ဆီၣ်ယ့အဆၢကတီၢ်န့ၣ် ပဝဲပဒူၣ်ဖိထၢဖိ စးထီၣ်လၢပၢ်မိၢ်ဖိဒံကိးဂၤဒဲး ပကဘၣ်မ့ၢ်ပှၤသ့ၣ်တဖၣ်လၢ ရ့လိာ်ပသးဒီးယွၤ, လဲၤတၢ်ဒီးယွၤ, အိၣ်မူဒ်ယွၤအလုၢ်အလၢ်အသိး, အဝဲန့ၣ်ကမ့ၢ်တၢ်ဆိၣ်လၢပှၤလီၤ. တၢ်လၢခံကတၢၢ် ယအဲၣ်ဒိးတဲ စီၤနိအၤအဒူၣ်ဖိထၢဖိ, စီၤနိအၤအဒူၣ်ဖိထၢဖိ ခဲလၢာ်ခဲဆ့န့ၣ်အိၣ်ဃိးဂၤ, အဖိခွါသၢဂၤ, ဒီးအဒဲးမုၣ်ခံအသၢဂၤ, ဒီးအဝဲသ့ၣ်အဒီမါဝၤခံခဲလၢာ်ပှၤဃိးဂၤ. ဒီးယမၤန့ၢ်တၢ်မၤလၢစီၤနိအၤ, အဝဲအနီၢ်ကစၢ်ဒၣ်ဝဲန့ၣ် ကစၢ်ယွၤအိးထီၣ်ဒၣ်အနၢ်လၢကစၢ်ယွၤကကတိၤတၢ်ဒ်လဲၣ်, အဝဲအနၢ်န့ၣ်အိးထီၣ်လၢကစၢ်ယွၤအဂီၢ်လီၤ. ဒီးဖဲကစၢ်ယွၤသိၣ်ဒီးတဘီဘၣ်တဘီတထံၣ်ဘၣ်တထံၣ်န့ၣ် အဝဲအနီၢ်ကစၢ်ဒၣ်န့ၣ် အိၣ်မူထီဝဲမၤဝဲလီၤတံၢ်လီၤဆဲး. တၢ်လၢယမၤန့ၢ်တၢ်မၤလၢစီၤနိအၤအအိၣ်န့ၣ် အဖိခွါသၢဂၤ မ့ၢ်ပှၤဖိသၣ်ခွါ, မ့ၢ်ပှၤဂံၢ်ဆူၣ်ဘါဆူၣ်, ဘၣ်ဆၣ်သနာ်က့ဒီး အဝဲဒၣ်ထံၣ်ဘၣ်အီၤဒီးမ့ၢ်ပၢ်တဂၤလၢအဲၣ်ယွၤပှၤဒိကနၣ်ကစၢ်ယွၤအဃိသတးဒီး ပၢ်တဂၤအံၤအတၢ်ကတိၤဃီဒီး ဖိသၢဂၤအအိၣ်န့ၣ်, ဖိသၢဂၤန့ၣ် တထီဒါအီၤနီတဂၤဘၣ်. အဝဲသ့ၣ်ကဘီထီၣ် ကဘီဖးဒိၣ်တဘ့ၣ်အဆၢကတီၢ်န့ၣ် ဒ်အပၢ်မၤဒိၣ်အီၤ ဖိဘိတဖၣ်န့ၣ် ကျဲးစၢး တထီဒါအပၢ်နီတဂၤဘၣ် ဖိဘိသၢဂၤန့ၣ်, မ့ၢ်တၢ်လၢအကဲထီၣ်တၢ်မၤလိလၢပှၤ တကးဒံးဘၣ်မဲာ်ညါ, ခီဖျိလၢပၢ်တဂၤအံၤ မ့ၢ်ပှၤလၢအဲၣ်ယွၤ ပျံၤယွၤ ပာ်ဒိၣ်ယွၤ ဒိကနၣ်ယွၤ ပိာ်ယွၤအကျဲ လဲၤတၢ်ဒ်ယွၤအလုၢ်အလၢ်အသိးဒီး အဒဲးသၢဂၤစ့ၢ်ကီးန့ၣ် တထီဒါအီၤနီတဂၤဘၣ်. ခီဖျိလၢပၢ်တဂၤ အိၣ်သူၣ်လီၤသးတၢ်နာ်ယွၤကျၢၤကျၢၤ, ဒီးဂဲၤဆၢထၢၣ်လၢတၢ်နာ်ယွၤအပူၤနီၢ်နီၢ်အဃိဒီး စီၤနိအၤဒီးအဒူၣ်ဖိထၢဖိဃိးဂၤ အဝဲသ့ၣ်န့ၢ်ဘၣ်တၢ်အိၣ်ဖှိၣ်လၢလၢပှဲၤပှဲၤ. အဃိဒီးတနံၤညါအံၤ တၢ်မၤလိတၢတမံၤ အခီၣ်ထံးတဟါလၢပမၤလိသကိးခဲအံၤန့ၣ် အိၣ်ကတဲာ်ကတီၤစ့ၢ်ကီးပသးတက့ၢ်. တၢတမံၤန့ၣ် ပဒူၣ်ဖိထၢဖိတဒူၣ်ဘၣ်တဒူၣ် စးထီၣ်လၢပၢ်မိၢ်ဖိလံၤသ့ၣ်တဖၣ် ပှၤခဲလၢာ်ခဲဆ့ ပကပိာ်သကိးယွၤအကျဲ ဒီးတုၤမ့ၢ်ကစၢ်ယ့ၣ်ၡူးခရံာ်ဟဲက့ၤအိၣ်က့ၤပှၤဒီး ပကက့ၤသးခုဘၣ်ဃုာ်ဒီးယွၤလၢတၢ်အထူအယိာ်န့ၣ်လီၤ. အဃိဒီး လၢတၢ်ဆၢကတီၢ် တဆံတက့ၢ်ဖိအပူၤန့ၣ် ပဟ့ၣ်ဂံၢ်ဟ့ၣ်ဘါလိာ်သကိးပသးလီၤ. အဃိဒီးကယဲၢ်မ့ၢ်ပှၤလၢအနၢ်ဟူဘၣ်ကစၢ်ယွၤအကလုၢ်ကထါတဂၤလၢ်လၢ်အံၤန့ၣ် ပကသ့တိၢ်နီၣ်ဖံးဃာ်အီၤ, ဒီးပကအိၣ်မူထွဲလီၤတံၢ်လီၤဆဲး, ဒီးကစၢ်ယွၤကမၤလၤကပီၤပှၤ, ဒီးကစၢ်ယွၤအတၢ်အိၣ်ဖှိၣ်က့ၤ ကမ့ၢ်ပတၢ်န့ၢ်သါထီဘိလီၤန့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးလီၤ. ပစံးဘျုးက့ၤယွၤဒီးပစံးဘျုး ပှၤမၤလိဒီးပခဲလၢာ်ခဲဆ့လီၤ. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်.